တၢ်ဆိကတၢၢ်န့ၣ် ပစံးဘျုးယွၤဒိၣ်မးန့ၣ်လီၤ. ပစံးဘျုးယွၤဒီးပစံးဘျုးသကိးလိာ်ပသး ဂီၤလၢအဂ့ၤကိးဂၤဒဲး မိၢ်ပၢ်သရၣ်သမါလၢအအိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် တၢ်ဆၢကတီၢ်ခဲအံၤန့ၣ် အဝဲသ့ၣ်အဂီၢ်န့ၣ် ကမ့ၢ်ဝဲဒၣ် ဟါလၢအဂ့ၤ နၤလၢအဂ့ၤန့ၣ်လီၤ. တၢ်ဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤလၢအပာ်မူယၤ ဒီးယအိၣ်မူဘၣ်ယဲ လၢဟီၣ်ခိၣ်တဘ့ၣ်အဖီခိၣ် ဒီးယချုးန့ၢ်ဘၣ်ယဲ ပၢ်မုၢ်နံၤ လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးတကးဒံးဘၣ် ယစံးဘျုးဘၣ်စ့ၢ်ကီး ပသရၣ်ဒိၣ်အနီၢ်ကစၢ်လၢအဝဲ ယတဲအီၤမး သရၣ်ဒိၣ် ယတဲဆိပာ်စၢၤအီၤတနွံလၢဖိသၣ်အမုၢ်နံၤအခါန့ၣ် ယတဲသရၣ်ဒိၣ် ပၢ်မုၢ်နံၤန့ၣ် ပှၤကအုၣ်ပှၤသးအိၣ်ဧါ ဒီးအဝဲတဲလီၤဂာ်လၢတအိၣ်ဘၣ် ဒီးယတဲမ့ၢ်တအိၣ်န့ၣ် ယဲန့ၣ် ယဒိၣ်ထီၣ်ယတၢ်ဘၣ်ထွဲဒီးပၢ်အါအဃိသတးန့ၣ်မး ယကအုၣ်ယသးလၢပၢ်မုၢ်နံၤအဂ့ၢ် အဝဲတဲမ့ၢ်ဒီး အဃိယစံးဘျုးဘၣ်အီၤဒိၣ်မးလၢအဝဲဟ့ၣ်ယၤ တၢ်ခွဲးတၢ်ယာ်လၢယကဘၣ်အုၣ်ယသးလၢပၢ်မုၢ်နံၤဒ်သိးအံၤန့ၣ်လီၤ. ယဲန့ၣ်မး ယဒိၣ်ထီၣ်န့ၣ် ယတၢ်ဘၣ်ထွဲ ဒိၣ်လၢယပၢ်, ဘၣ်မနုၤလဲၣ်န့ၣ် ယဲယမံလၢယပၢ်အစုဒုၣ်တီၢ် အလိၣ်အသးနါပှၢ်လီၤတုၤလၢယအိၣ် 14 နံၣ်, မ့မ့ၢ်လၢယမိၢ်တခီန့ၣ် ယတၢ်ဘၣ်ထွဲစၢ်, ဘၣ်မနုၤလဲၣ် အဝဲမ့ၢ်လၢအဖိဆံးအဃိသတးန့ၣ် ကဟုကယာ်ပှၤတချုးဘၣ်မး ယပုၢ်ဆၢန့ၣ်ဆံးဘီဒီး အဝဲမံလၢအကပၤဒီး အဃိသတးန့ၣ်န့ၣ် ယဲန့ၣ်န့ၣ် ယတၢ်ဘၣ်ထွဲလၢယပၢ်အါ ဒီးယသ့ၣ်ညါလၢယပၢ်န့ၣ် အဝဲမ့ၢ်ပှၤလၢအအဲၣ်ယၤအဃိသတးန့ၣ် ယတအုၣ်ယသးလၢအဃိန့ၣ်မး ယအိၣ်တသ့ဘၣ်န့ၣ်လီၤ. တနွံညါအံၤဒ်အမ့ၢ်ပၢ်မုၢ်နံၤအသိးန့ၣ် တၢတဘီန့ၣ် ပဘၣ်စံးဘျုးယွၤလၢပအိၣ်ဒီးပၢ်အဃိ, ခံဘီတဘီန့ၣ် ပၢ်တဖၣ် ပဘၣ်သ့စံးဘျုးအီၤလီၤ. တနွံညါအံၤ ပဘၣ်သ့စံးဘျုးပၢ်ဒီး ပဘၣ်မၤလၤကပီၤပၢ်န့ၣ်လီၤ. လံာ်စီဆှံတၢ်ဘၣ်ထွဲအီၤန့ၣ် မ့ၢ်ဝဲဒၣ်ဖဲ ထါစံးထီၣ်ပတြၢၤ 92 အဆၢဖိ 14, တုၤသးပှၢ်ဒီးကသးထီၣ်ဒံးဒီးကအိၣ်ပှဲၤဒီးအထံသံကစဲး, ဒ်သိးအကဒုးနဲၣ်လၢယွၤမဲာ်အတီအလိၤလီၤ. ဒီးယသးကဟဲအုၣ်သးတနွံညါအံၤ ဒီး အတနံၤယလဲၤလၢစ့ကံဘီဒီး ယမူခိၣ်စူၤဘၣ်ယၤဝဲ ယဟဲက့ၤဝဲဒီး ယဘ့ၣ်န့ၣ်ကိၢ်သွါထီၣ် ဒီးယခိၣ်ဆါ ယကဆှဲ ယနါဒ့အထံလီၢ် ဒီးယကလုၢ်ဘံကီၢ်ယူၢ်န့ၣ် သွဲမဟါနံၤကၢၢ်န့ၣ် ဒီးတနံၤယသကူလီၤ. အဃိသတးတဂီၤညါအံၤ တၢ်အုၣ်သးယကလုၢ်ဖိသ့ၣ်တဖၣ်လီၤ ကသီၣ်လၢယနါဒ့အပူၤလီၤ. အဃိသတးန့ၣ် မ်သုကဝံသးစူၤဘၣ်ယၤတက့ၢ် မ့ၢ်တရှဲဘၣ်ဆၣ်န့ၣ် ယတၢ်အုၣ်သးန့ၣ်န့ၣ် မ့ၢ်ဒၣ်ပၢ်ဂ့ၤလီၤ. တနွံညါဒ်အမ့ၢ်ပၢ်မုၢ်နံၤအဃိသတးန့ၣ် ယကအုၣ်ယသးလၢပၢ်န့ၣ်လီၤ. ယဲယတၢ်ဒိၣ်ထီၣ်န့ၣ် ယဘၣ်ထွဲဒီးပၢ်ခံဂၤ, ပၢ်ခံဂၤတၢ်အိၣ်မူ, ဘၣ်မနုၤလဲၣ် ပၢ်တၢတဂၤန့ၣ် မ့ၢ်ပၢ်လၢအဒုးဒိၣ်ထီၣ်ယၤ မ့ၢ်ပၢ်လၢအထီၣ်ဖိယၤ ယပၢ်အနီၢ်ကစၢ်ဒၣ်ယဲ, မ့မ့ၢ်ခံဂၤတဂၤန့ၣ် မ့ၢ်ဝဲဒၣ်ယဖိအပၢ်န့ၣ်လီၤ. ယပၢ်န့ၣ် ပှၤကိးအမံၤလၢ အီၣ်ဆ့ၣ်, ယမိၢ်န့ၣ် ပှၤကိးအမံၤလၢနီၢ်ဒဲမၢၣ်, အဝဲသ့ၣ်ခံဂၤန့ၣ် တပာ်တၢ်အဲၣ်တီလိာ်အသးဘၣ်, မ့ၢ်ပှၤသူၣ်က့သးပှၢ်စါန့ၢ်အီၤ ဒီးဒိးတ့ဒိးဖျီဘၣ်အဝဲအသးဃံဃံလၤလၤန့ၣ်လီၤ. ဒီးအဝဲ ယပၢ်န့ၣ် ထီၣ်ဖိပှၤပဒီပုၢ်ဝဲၢ်န့ၣ် အိၣ်ဝဲဒၣ်အဂၤ 10, ဒီးယဲန့ၣ် ယမ့ၢ်ပှၤအဒိၣ်ကတၢၢ်, ဒီးယပၢ်န့ၣ် ယအိၣ်ဖျဲၣ်န့ၣ် အဝဲတချုးယအိၣ်ဖျဲၣ်ဒံးအခါန့ၣ် အဝဲမံမီၢ်ဝဲဒၣ်လၢ မူခိၣ်ကလူးန့ၣ် ဟဲစိာ်န့ၢ်ဖိသၣ်တဂၤ ပိာ်မုၣ်ဖိဒီး အဝဲတဲတၢ်တဲဝဲဒၣ်ဒီး ကွၢ်ထွဲဝဲဒၣ်ဖိသၣ်ပိာ်မုၣ်တဂၤအံၤ အခံဂ့ၤဂ့ၤနီၤ ဒီးတဲဝဲဒၣ်န့ၣ် နဲန့ၣ် နကဟဲအိၣ်မူလၢဟီၣ်ခိၣ်ချၢန့ၣ် ထဲ 70 တနံၣ်လီၤ. ဒီးထဲန့ၣ်တဘျီန့ၣ် အဝဲဟါမၢ်လီၤ. ဟါမၢ်တဘျီဒီး လၢခံ ယပၢ်န့ၣ်တဲ သးဖိတဂၤအံၤ ဒ်သးတၢ်မံမီၢ်မံလၢပှဲၤအသိးန့ၣ် ကမ့ၢ်ပိာ်မုၣ်လီၤ. ဒီးလၢခံန့ၣ် ယဲယအိၣ်ဖျဲၣ်နီၤ, ယအိၣ်ဖျဲၣ်ဝဲဒီး ယပၢ်န့ၣ် ယူၤန့ၢ်ဝဲယမံၤလၢ ထဲလဒၣ်, ထဲလဒၣ်, ဒီးဖဲန့ၣ်အဆၢကတီၢ်န့ၣ် ဝဲပဒူသဝီန့ၣ် မ့ၢ်သဝီဆံးဒီးမ့ၢ်ခိကိၣ်ပှၢ်လၢ်ကျါအဃိသတးန့ၣ် ပှၤတအိၣ်ဘၣ်ကၠိအါအါဒီး ပှၤတသ့ကိၢ်မုၢ်ကလိာ်ဝါဒီး အါတက့ၢ်ဒီးပှၤအိၣ်ဝဲတတီၤခံတီၤဒီး ပှၤထွါထီၣ်ယၤကွၢ်ကျီၢ်ပနၢ်ဒီးသူၣ်အီၣ်ဘုလီၤမး ဒီးအကီကလိာ်ဝါတပံာ်ဘၣ်အဃိသတးန့ၣ် အကိးယမံၤလၢနီၢ်ထ့ဒြၣ်, နီၢ်ထ့ဒြၣ်, ဘျီဒီးယပၢ်တဲယမံၤန့ၣ် ကအိၣ်တ့ၢ်ဘၣ်ဖုလၢနီၢ်ထ့ဒြၣ်ဒီး သးကနၣ်တမုာ်ဘၣ်ဒီး ဒီးအဝဲန့ၣ်ယူၤန့ၢ်ဝဲယမံၤလၢ မုၢ်ဂ့ၤဖီဒီး ဒီးလၢခံန့ၣ် ယမံၤန့ၣ် အိၣ်တ့ၢ်လၢမုၢ်ဂ့ၤဖီဒီး ပှၤကိးလၢမုၢ်ဂ့ၤဖီ ပၢ်မုၢ်ဂ့ၤဖီမိၢ်လီၤ. ယဲယပၢ်န့ၣ် ပှၤသ့ၣ်ညါအီၤအါဂၤလီၤ. အဝဲန့ၣ်တၢ်ဒိၣ်ထီၣ်န့ၣ်ဒိၣ် လၢအဝဲဟဲအိၣ်ဘၣ်လၢတီအူဖဲယသ့ၣ်ခိၣ်လၢအသးလၢအဘၣ်ယွဲၢ်ယပၢ်န့ၣ် အါတက့ၢ်ပှၤကသ့ၣ်ညါအီၤလီၤ. အဝဲဟဲအိၣ်တီအူ အဝဲသးစၢ်ခါန့ၣ်အိၣ်တီအူဖဲအံၤလီၤ. အဝဲတၢ်အိၣ်တၢ်ဆိးလီၤန့ၣ် မ့ၢ်သဝီပဲတီၣ်ဒ့ ဒီးဘၣ်ထွဲဒီးကီၢ်တီအူပကူလီၤ. ဒီးအဝဲတၢ်အိၣ်ဖှိၣ်န့ၣ် မ့ၢ်သဝီပဲတီၣ်ဒ့န့ၣ်လီၤ. ယပၢ်န့ၣ် အတမ့ၢ်ပှၤဖျိလံာ်စီဆှံကၠိဘၣ်, မ့ၢ်ပှၤလၢအမၤတၢ်လၢတၢ်အိၣ်ဖှိၣ်အပူၤ, အဝဲန့ၣ် ခီၣ်ထံးန့ၣ် မ့ၢ်ဝဲပှၤမၤတၢ်အိၣ်ဖှိၣ်စရ့, ဒီးတုၤလၢအသးပှၢ်န့ၣ် အဝဲမ့ၢ်တၢ်အိၣ်ဖှိၣ်သဲထီ မ့ၢ်တၢ်အိၣ်ဖှိၣ်သးပှၢ်တဂၤန့ၣ်လီၤ. ဒီးအဝဲန့ၣ် ယစးထီၣ်လၢယအိၣ်ဖျဲၣ်တုၤလၢယနၢ်ပၢၢ်ထီၣ်ဒၣ်လၢယအိၣ် 2 နံၣ်ဘျဲၣ် 3 နံၣ်န့ၣ် ယဲန့ၣ် ယဖိသၣ်အခါန့ၣ် ယတသးပ့ၤနီၣ်ကဲၣ်ဆိတဘၣ်. ယတၢ်လၢယတိၢ်န့ၢ်အီၤသ့ၣ်တဖၣ်လၢယဆံးခါလီၤ. လံာ်စီဆှံလၢယရူဘံၣ်မဲာ်တဆၢန့ၣ် လၢယဆံးခါယရူဘံၣ်မဲာ်လီၤ. ခဲအံၤဘျီန့ၣ် ယမ့ၢ်ရူဝံၤဒီး ယမ့ၢ်ဖးဝံၤဒီး ယသးပ့ၤနီၣ်လီၤ. တၢ်လၢယတိၢ်န့ၢ်အီၤလၢယဆံးခါလီၤ. ယဒိၣ်ထီၣ်န့ၣ် စးထီၣ်လၢယနၢ်ပၢၢ်တၢ်န့ၣ် ယထံၣ်ဘၣ်လၢယပၢ်န့ၣ် မ့ၢ်ပှၤလၢအသူၣ်ဂ့ၤသးဝါ, မ့ၢ်ပှၤအဲၣ်တံၤအဲၣ်သကိး, မ့ၢ်ပှၤအဲၣ်ပှၤသူဖံဖိဂ့ၤ ပှၤဝါဖံဖိဂ့ၤန့ၣ် အဝဲမ့ၢ်အဲၣ်ဝဲကိးဂၤဒဲးလီၤ. အဝဲတၢ်ဘၣ်ထွဲလိာ်သးန့ၣ် သးစၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤန့ၣ် အဝဲတရ့ဝဲဒၣ်ဘၣ်. ဒီးယထံၣ်ဘၣ်လၢအဝဲန့ၣ် ဖဲပဆံးအခါန့ၣ် အဝဲတချုးလၢပမံဒ်န့ၣ် အဝဲမၤယုာ်ပှၤလၢဟါတၢ်ထုကဖၣ်ကိးဟါဒဲး, ဒီးအဝဲမ့ၢ်ပှၤလၢအပာ်စီဆှံသး ထီဘိန့ၣ် အဒုၣ်တၢ်အီၣ်ဃ့ဘါထုကဖၣ်တၢ်လၢကစၢ်ယွၤန့ၣ်လီၤ. ဒီးအတၢ်အိၣ်မူန့ၣ် ယပၢ်န့ၣ် အတၢ်အိၣ်မူန့ၣ် ဘၣ်လဲၤခီဖျိဝဲဒၣ်န့ၣ် ခးဝဲဒိၣ်မး, ဘၣ်မနုၤလဲၣ်န့ၣ် အဝဲမ့ၢ်ပှၤလၢအဒိးသန့ၤထီၣ်အသးလၢကစၢ်ယွၤလီၤ. အဝဲန့ၣ်အတၢ်အိၣ်မူန့ၣ်ခးကံလီၤ. ယမ့ၢ်ဆိကမိၣ်ထီၣ်လၢအခဲအံၤန့ၣ်မး, ဘၣ်မနုၤလဲၣ်န့ၣ် အဝဲန့ၣ် အဝဲမ့ၢ်ပှၤလၢအသူၣ်ဂ့ၤသးဝါအဲၣ်တၢ်တီတၢ်လိၤလီၤ. ဒီးပဖိသၣ်အခါန့ၣ် ယဲန့ၣ် အဝဲသိၣ်ပှၤထဲတၢ်အဲၣ်တၢ်ကွံလီၤ. ယပၢ်န့ၣ်ကတိၤတၢ်န့ၣ် အကလုၢ်န့ၣ်မုာ် အကလုၢ်န့ၣ်စၢ်ကပုာ်လုာ်လုာ်ဖိလီၤ. ဒီးနကနၣ်န့ၣ် မုာ်မးလၢနနၢ်ဆၢမးလၢနသးလီၤ. အဝဲန့ၣ်ထီဘိပဒီပုၢ်ဝဲၢ်အိၣ်အဂၤ 10 ဆူကွံာ်သးသၢဂၤ အိၣ်တ့ၢ်နွံဂၤဘၣ်ဆၣ်န့ၣ် အဝဲပနၢ်မ့ၢ်စ့ၢ်ဘၣ်ဆၣ်န့ၣ် အဝဲတတဲပှၤလၢတၢ်ကတိၤအဆူၣ်ဘၣ်. ယဲယတိၢ်လီၤယသးန့ၣ် ယပၢ်န့ၣ်တတီၢ်ယၤနီတဘျီဘၣ်. အဝဲပမၤတၢ်မ့ၢ်တဘၣ်န့ၣ် အဝဲကိးပှၤလၢအခီၣ်ထံးဒီး အဝဲတဲပှၤလၢတၢ်အဲၣ်တၢ်ကွံလီၤ. အဝဲန့ၣ်သိၣ်ပှၤဒ်အံၤမး, ဒီးအဝဲန့ၣ်လၢပဆံးခါန့ၣ် အဆှၢပှၤလၢတၢ်ဘူၣ်တၢ်ဘါ ဘၣ်မနုၤယဲန့ၣ်လၢယဆံးခါန့ၣ် ယပၢ်အဲၣ်ယၤဒိၣ်န့ၣ် တမ့ၢ်တၢ်မနုၤဘၣ်. တနံၣ်န့ၣ်အိၣ်ဝဲ 10 လါ, အသီန့ၣ်အိၣ်ဝဲဒၣ် 360 ဘၣ်ဆၣ်န့ၣ် ယလဲၤထီၣ် Sunday school န့ၣ် အချိန်မၤကိးနွံဒဲးလီၤ. တၢ်ယမ့ၢ်အိၣ်ဆူၣ်အိၣ်ချ့န့ၣ် ယလဲၤအချိန်မၤအဃိ ယပၢ်န့ၣ် အဝဲအဲၣ်တၢ်ဘူၣ်တၢ်ဘါ အဝဲဆှၢလၢတၢ်ဘူၣ်တၢ်ဘါလီၤ. ဒီးလၢခံန့ၣ် အဝဲပာ်လီၤသးလၢကဆှၢယၤလံာ်စီဆှံကၠိလီၤ. ဘၣ်ဆၣ်ယမိၢ်တကဲဘၣ်မး, ယမိၢ်တဲဝဲဒၣ်လၢယမ့ၢ်ပှၤဒိၣ် ဒီးယကဘၣ်မၤစၢၤတၢ်လၢဟံၣ်ပူၤ, ယပၢ်န့ၣ်ပာ်လီၤသးလၢ ယမ့ၢ်တၢ်သးဆိန့ၣ် အဝဲကဆှၢယၤလၢလံာ်စီဆှံကၠိလီၤ. ဘၣ်ဆၣ်ယမ့ၢ်တအိၣ်ဘၣ်ဆၣ်လံာ်စီဆှံကၠိသနာ်က့န့ၣ် ယသးမံမး. ဒီးယပၢ်အတၢ်အိၣ်မူန့ၣ်ခးန့ၣ် မ့ၢ်ဒၣ်ဒ်အံၤလီၤ. ယဲယပၢ်န့ၣ် ဖဲလၢပဆံးဒံးအခါန့ၣ် ယအိၣ် 7 နံၣ်အဆၢကတီၢ်ဖဲန့ၣ်န့ၣ် အဝဲဘၣ်တၢ်ကွၢ်တလိာ်အီၤမး, ဘၣ်တၢ်ကွၢ်တလိာ်အီၤအဃိသတးန့ၣ် ဘၣ်တၢ်ကူၣ်သံအီၤ, ဘၣ်တၢ်ကူၣ်သံအီၤလၢကျဲအဘိလီၤ. ဘၣ်ဆၣ်ယပၢ်န့ၣ်သ့ၣ်ညါလၢ မ့ၢ်လၢသန့ၤသးလၢကစၢ်ယွၤ ပာ်ဒိၣ်ကစၢ်ယွၤအဃိ တတုၤလၢတၢ်သံပတီၢ်ဘၣ်. ဒီးပှၤကွၢ်အီၤတလိာ်, ပှၤကွၢ်အီၤတလိာ်န့ၣ် ပှၤတၢၢ်အီၤလၢပှၤကညီသုးဖိ လၢသုးက့ခိၣ်အခီၣ်ထံးတဘျီလီၤ. ပှၤတဲဝဲဒၣ်လၢပှၤတဂၤအံၤန့ၣ် မ့ၢ်ပှၤလၢ မ့ၢ်ဝဲဒၣ်ပယီၤအမဲာ်သၣ်ချံနီၤ, ပယီၤ spy ဆိုတော့ ဒီးဖဲန့ၣ်ဘျီန့ၣ်န့ၣ် ယပၢ်န့ၣ်တၢ်ဒိၣ်ထီၣ်န့ၣ် ဘၣ်ထွဲလီၤအသးလၢ ပှၤကညီသုးက့ခိၣ်လီၤ. ဒီးသုးက့ခိၣ်န့ၣ်မၢလိာ်ဝဲယပၢ်, မၢလိာ်ယပၢ်ဒီး ယပၢ်န့ၣ်လဲၤဒီးတဲဝဲဒၣ်ဒီး အခဲအံၤန့ၣ် ပှၤတဲဝဲဒၣ်ယၤလၢနမ့ၢ်ပယီၤအမဲာ်ချံ အဃိသတးန့ၣ် နဲန့ၣ်နဒိၣ်ထီၣ်လၢယခီၣ်ထံး, နမ့ၢ်ပှၤလၢအသူၣ်ဂ့ၤသးဝါတဂၤ, နမ့ၢ်ပှၤအဲၣ်တၢ်တီတၢ်လိၤအဃိသတးန့ၣ် ယတဆိကမိၣ်လၢနကမၤနသးဒ်အံၤဘၣ်. ဒီးအတဲဝဲဒၣ် မ့ၢ်သးကမ့ၢ်လၢပှၤအဂၤဒ်န့ၣ် တမ့ၢ်လၢယမၢလိာ်ဘၣ်, ယဟ့ၣ်လီၤယကလုၢ်လၢ လဲၤဒီးခွဲးဒီးပှၤကွံခွဲးဒီးလီၤဃံၤဖဲန့ၣ်ဒီးသံလီၤ. အဃိနဲန့ၣ် နမ့ၢ်ပှၤလၢအဒိၣ်ထီၣ်လၢယခီၣ်ထံး သ့ၣ်ညါနတၢ်အိၣ်သးအဃိသတးန့ၣ် ယမၢလိာ်နၤလီၤ. ဒီးဖဲန့ၣ်ဘျီဒီး ပှၤကညီသုးဆၢန့ၣ် သုးခိၣ်န့ၣ် ပျဲလီၤ, ပျဲလီၤဘီဝံၤဒီး ပှၤတၢၢ်ကဒါက့ၤလၢပယီၤ, ပှၤတၢၢ်လၢပယီၤဒီး ပှၤတဲလၢ ပှၤကညီပျဲလီၤဝဲဒၣ် တၢ်မဲာ်သၣ်ချံ ဒီးဘၣ်တၢ်ဖီၣ်န့ၢ်လၢပယီၤ, ဒီးဖဲန့ၣ်အခါန့ၣ် ယဲယအိၣ် 7 နံၣ်လီၤ. ဘၣ်ဆၣ် ယတိၤယသးခဲလၢာ်လီၤ. ဒီးဖဲဟါခီအဆၢကတီၢ်န့ၣ် ယမိၢ်ယပၢ်ဒီးယဖံဆၢန့ၣ် ပအိၣ်သကိးအခါန့ၣ် သုးတဆၢန့ၣ် ဟဲဝဲဟံၣ်မး ဟဲဝဲဟံၣ်လၢတၢ်ကဟဲဖီၣ်ယပၢ်. ဒီးဖဲန့ၣ်အဆၢကတီၢ်န့ၣ် တၢ်ကိၢ်, တၢ်ကိၢ်ဒီးယဲယပၢ်န့ၣ်အိၣ်ဘ့ၣ်ဆ့လီၤ. အိၣ်ဘ့ၣ်ဆ့ဒီးတကးအီကံဘၣ်. ဒီး သဝီသးပှၢ်န့ၣ် ဟဲထီၣ်ဝဲလၢဟံၣ်, ဟဲထီၣ်ဝဲလၢဟံၣ်ဒီးတဲဒ့ခွါဒီး ကွၢ်ကီနၤဒီး နမ့ၢ်လဲၤလီၤလၢတၢ်ဖီလာ်တဘီဒီး, ဒီးအဝဲတကးဝဲအီကံဘၣ်မး ဆိကမိၣ်သးလၢတဘီဖိလီၤန့ၣ် ဒီးလဲၤလီၤဝဲတဘီဒီးကမ့ၢ်ဧါ, ဒီးပယီၤသုးတဆၢန့ၣ် အဝဲဟံၣ်န့ၣ် အကျိဆၢန့ၣ် သီၣ်မးကျိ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 , ဒီးဖဲန့ၣ်တဘီန့ၣ် ယပၢ်န့ၣ်လဲၤလီၤတဘီ ပှၤလဲၤထဲးအီၤဒီးပှၤက့ၤမိၢ်အီၤလီၤ. ပှၤက့ၤမိၢ်အီၤဘၣ်ဆၣ် ယဲယဖံန့ၣ် အဝဲမ့ၢ်ပှၤလၢအအဲၣ်ယွၤ, ယဖံယဖုဆၢန့ၣ် ယဲယဒိၣ်ထီၣ် ယစံးဘျုးဘၣ်ကစၢ်ယွၤလၢယဒိၣ်ထီၣ်လၢ ဖံဖုမိၢ်ပၢ်လၢအအဲၣ်ထူအဲၣ်ယွၤ ပာ်ဒိၣ်ယွၤအဃိသတးန့ၣ် ဒီးဖဲန့ၣ် ယမိၢ်ယဖံန့ၣ်ဃ့ဘါထုကဖၣ်ဒီးတဘျီဃီလၢယပၢ်အဂီၢ်လီၤ. ဒီးဖဲန့ၣ်ဝဲပှၤက့ၤဖီၣ်ယပၢ် ဖဲန့ၣ်ဝဲပဒီပုၢ်ဝဲၢ်န့ၣ် ပဆံးဒ်ယဲန့ၣ်အိၣ် 7 နံၣ်လီၤ. ယပုၢ်ဖိဆၢတသ့ၣ်ညါတၢ်မနုၤဘၣ် ဒီးလၢခံဘျီပှၤက့ၤကိးဘီ ပှၤက့ၤဒၢလၢအဆီပူၤ, အဆီပူၤလၢသုးတၢ်လီၢ်, ဘျီဒီးဖဲန့ၣ်အခါန့ၣ် ပှၤက့ၤဒၢအီၤဖဲန့ၣ်, ဒီးပမ့ၢ်ထံၣ်ဘၣ်လၢလံာ်စီဆှံပူၤန့ၣ် စီၤဒၤနံးယ့လးန့ၣ် အဝဲဘၣ်အိၣ်လၢခ့ယုၢ်အကပိာ်, မ့မ့ၢ်ယဲယပၢ်န့ၣ် အဝဲပှၤဒၢအီၤလၢထီကပိာ်, ပှၤဒၢအီၤလၢထီကျး ဒီးထီအ့ၣ်နၢ, ဒီးပှၤလၢတၢ်ဃၣ်အ့ၣ် ပှၤဒုးမံအီၤလၢထီကပိာ်လီၤ. ဘၣ်ဆၣ်အဝဲလၢ အတၢ်တူၢ်ဘၣ်သနာ်က့န့ၣ် အဝဲတၢ်ဃ့ဘါထုကဖၣ်ဒၣ်ထီဘိလီၤ. အဝဲတဲတၢ်ထုကဖၣ်န့ၣ် တလီၤတူာ်လၢတၢ်ဂီၢ်ဘၣ်အသးဒီး, ဒီးပထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အဝဲအတၢ်သူအသးလၢထံ, အဝဲဃ့အီထံ ဘၣ်ဆၣ်ပှၤဒိအီန့ၢ်အီၤလၢတၢ်ဆံၣ်ထံလီၤ. မ့မ့ၢ်ယဲယပၢ်တခီန့ၣ် ပှၤဒိအီၤန့ၢ်မ့ၢ်, သုးတဆၢန့ၣ် အကျဲ အယီဟူးဝဲမ့ၢ်လၢမဲး ဘျီဒီးအဒိအီၤဝဲယပၢ်, အဒိအီၤယပၢ်ဘၣ်ဆၣ်ယပၢ်န့ၣ် လၢတၢ်သးဝံၣ်အသးဒိၣ်န့ၣ် အဝဲတဲသးဘါထုကဖၣ်တၢ်ဝံၤဒီး သးထၢအီၤမ့ၢ်ဖိဆၢန့ၣ်မး ဘၣ်မနုၤလဲၣ် ပှၤကျဲကျိအီၤလၢမဲးစိၤဒီးနအီၣ်ကသ့ဧါ ဒီးလၢဘၣ်ဆၣ်ဝဲအီၣ်လီၤ. ဒီးပမ့ၢ်ဘၣ်ကွၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဘၣ်ယိၤထူၣ်စုညါ, မ့မ့ၢ်ယဲယပၢ်န့ၣ် အတယိၤဘၣ်ထူၣ်စုညါဘၣ်, အဘၣ်ယိၤဝဲဒၣ်သိအပူၤ သိအပူၤန့ၣ်တမ့ၢ်သိယိယိဘၣ်. လၢပဖိသၣ်အခါန့ၣ် ပထံၣ်ဘၣ်လၢသိလၢပှၤ သိဘူတမၢတၢ်န့ၣ် ပှၤထးဘူတဆၢန့ၣ်မး, ထးဘူတမ့ၢ် အခဲအံၤဘျီပှၤထးဘူဆၢန့ၣ် တအိၣ်လၢၤဘၣ်, ပှၤသူအါလၢကီၢ်အပူၤလီၤ. လၢညါန့ၣ် ပှၤသူအါလၢထးအပူၤဒီး ပှၤထၢနုာ်သိလၢအပူၤ, အဝဲ အတြူာ်ဝဲတမၢမး သိတမၢ, ဒီးဖဲန့ၣ်န့ၣ် တမ့ၢ်လၢသိဘၣ်ဝံဝဲလၢ ဘၣ်ယိၤဝဲလၢသိဘူန့ၣ် ယိယိဘၣ်, ပှၤဝ့ၤထီၣ်ဝဲဒၣ် ထီအသိဒီးပှၤလူနုာ်အီၤလၢဘူအပူၤဒီးကိၢ်ကိၢ်သွါသွါဖဲန့ၣ်န့ၣ် ပှၤမၢအဝဲဝံလီၤ. ဒီးအဝဲဘၣ်ဝံဝဲလီၤကိၢ်အါကံလီၤ. အဃိသတး အဝဲအချၢန့ၣ် အလီၢ်ဘိအလီၢ်အိၣ်မး အဝါဝါန့ၣ် အဝဲတုၤအသံလီၤ. ဘၣ်မနုၤလဲၣ်ဒီး လၢသုးအကျါတဂၤန့ၣ် အကွၢ်ဝဲတၢ်ကညီၤဘၣ် တၢ်ဝဲဒီးတၢ်ကိၢ်ဝဲကိၢ်သွါကံဒီး နဲနဝံ ကန့ၢ်ကဘူၣ်ဧါ, ဒီးအဝဲပှၤမၢဝံဒီးပှၤဆှၢအီၤလၢပီၣ်တၢ် ကဘၣ်လဲၤ ကဘၣ်ဟးပီၣ်တၢ် ဒီးကဘၣ်ဟးလၢညါဒီး သုသရၣ်သၢပျ့တဂၤန့ၣ် အဝဲတဲအၢအါကံလီၤကိၢ်လၢ်သု အဝဲတဲဝဲဒၣ်န့ၣ် ပျဲဝဲယပၢ်လၢတၢ်မဲာ်ညါ တဲတၢ်ဒုးတဘၣ်ကဲထီၣ်ဘၣ် မ့ၢ်ကဲထီၣ်န့ၣ် ပကမၤသံနၤ ပကခါသံနၤ ဖဲအံၤလီၤဒီး ယပၢ်န့ၣ် ပှၤပျဲအီၤလၢမဲာ်ညါ ပှၤဒုးဝံအီၤလၢသိအပူၤကိၢ်ကိၢ်သွါသွါ ဒီး အဝဲတဲတၢ်လဲၤတၢ်ဃ့ဘါထုကဖၣ်ဒၣ်လီၤ. တုၤလၢအတုၤန့ၣ် တဘၣ်တၢ်မနုၤမးမး တၢ်ဒုးတၢ်ယၤတကဲထီၣ်ဘၣ်. ဒီးလၢအကျါတဂ့ၤ သုးဖိလၢအကျါတဂ့ၤ တၢ်ကညီၤတၢ်ဘီ အဝဲဟဲမၤဝဲဒၣ် တၢ်ကံးညာ်တဘ့ၣ် အခူဃာ်န့ၣ်တၢ်ချၢဘၣ်နီၤ, တၢ်ချၢဘီအဟဲကိးညၣ်လီၤတစဲး. အအံၤဘီဒီး လၢခံန့ၣ်န့ၣ် ယပၢ်န့ၣ်န့ၣ် ယပၢ်န့ၣ် အဝဲဘၣ်မနုၤလဲၣ် အံၤဘီဒီး သုးခိၣ် သုသရၣ်သၢပျ့တဂၤန့ၣ် အကွၢ်တၢ်တမုာ်မးန့ၣ် အဃ့တၢ်လၢသုးခိၣ်လီၤန့ၣ် တဲဒၣ် ဟ့ၣ်တၢ်ပှၤတဂၤအံၤဒီး တၢ်ကမၤသံဒီး ဒီးသုးခိၣ်အီၤန့ၣ်န့ၣ် အဝဲမ့ၢ်ပှၤဆ့မး မ့ၢ်ပှၤဆ့ဒီး မ့ၢ်ဒၣ်ပှၤခရံာ်ဖိလီၤ. ဒီးဖဲန့ၣ်အခါန့ၣ် ဒီးအဝဲတဲဝဲဒၣ် ယတဟ့ၣ်နၤဘၣ်န့ၣ် တဘၣ်ဃးလၢနၤဘၣ်. အဝဲန့ၣ်ယဖီၣ်န့ၣ်န့ၣ် ဘၣ်ဃးလၢယၤအိၣ်လၢယစုပူၤလီၤ, တအိၣ်လၢနစုပူၤဘၣ်. ထဲန့ၣ်တဘျီဒီး ဖဲန့ၣ်အခါန့ၣ်ဘျီဒီး တၢ်ဆၢကတီၢ်ဖဲန့ၣ် ပှၤဆှၢအီၤလၢတီအူဧါ, ပှၤဆှၢအီၤလၢဖဲလဲၣ်ဒုး ယမိၢ်ဒီးတနၢ်ဟူအဂ့ၢ်အကျိၤလၢဘၣ် အသံဧါအမူဧါဒ်မၤဒ်လဲၣ်ဒီး ပတသ့ၣ်ညါဘၣ်. ပကတဲလၢအဖုၣ်လီၤ လၢခံကတၢၢ်န့ၣ် အဝဲဟဲက့ၤ အဝဲပှၤပျဲလီၤ ပှၤပျဲလီၤ အဝဲတဲဝဲဒၣ်ဒီး သုးခိၣ်တဂၤန့ၣ် တၢ်မ့ၢ်အိၣ်လၢအဆိပူၤလၢ အဆိပူၤန့ၣ် ဟါခီလီၤန့ၣ် တၢ်ကမံန့ၣ်န့ၣ် တၢ်ဘါယွၤ တၢ်ဃ့ဘါထုကဖၣ် တၢ် ယဲယပၢ်န့ၣ် အဝဲမ့ၢ်ဘါယွၤန့ၣ် အဒ်သိးသရၣ်ဒိၣ်လီၤ. အဆ့ၣ်နီၤမဲာ်ယံာ်ယံာ်က့ အဒူထီၣ်ဃီ အဖှိၣ်လီၤဝဲအစုဒ်အံၤဘီန့ၣ် အဝဲဘါဝဲယွၤ တၢ်ဘါယွၤကိးဟါဒဲးဒ်ဒီးတနၤတနၤန့ၣ် လီၤဖဲန့ၣ်အခါန့ၣ် သုးခိၣ်န့ၣ် ကလဲၤဆီတၢ်သ့ ကလဲၤဆီတၢ်မ့ၢ်တဲဝဲဒၣ် လၢခံဘီကီတၢ်တဲနၤန့ၣ် တမ့ၢ်လၢနတၢ်ကမၣ်အိၣ်ဘၣ်, မ့ၢ်လၢပှၤကွၢ်နၤတလိၣ်အဃိ ပှၤကူၣ်နၤလီၤ. အဃိသတးန့ၣ် ယကပျဲလီၤနၤက့ၤ, နမ့ၢ်ပှၤခရံာ်ဖိ, နမ့ၢ်ပှၤလၢအအဲၣ်ယွၤ, ယသ့ၣ်ညါနဲန့ၣ် နမ့ၢ်ပှၤလၢအပာ်ဒိၣ်ကစၢ်ယွၤလီၤ. အဃိသတးန့ၣ် ခဲအံၤက့ၤ ယကပျဲလီၤနၤ, ဒီးအတၢ်ဟ့ၣ်လီၤန့ၢ်ဝဲလံာ်စီဆှံဖိတဘ့ၣ်, နဲနမ့ၢ်ပှၤခရံာ်ဖိအဃိသတးန့ၣ် ယဟ့ၣ်လီၤနၤလံာ်စီဆှံတဘ့ၣ်, ဟ့ၣ်လီၤန့ၢ်ယပၢ်လံာ်စီဆှံတဘ့ၣ်, ဒီးခိၣ်ပၢၢ်ဖိတဘ့ၣ်, ဒီးအီကံသုအအီကံတဘ့ၣ်, ဒီးသုအဘီဘံၣ်ဖိတဘ့ၣ်မး, ဒီးဖဲန့ၣ်သုဒီး ဒီးအဝဲဟဲက့ၤလၢဟံၣ်ဝဲဒီး အဝဲ ဒီးဖဲန့ၣ်ဝဲဒီး အဝဲဟဲက့ၤတုၤဒီးသရၣ်ဒိၣ်လၢသဝီပူၤဖဲန့ၣ် အဝဲဟဲဘါန့ၢ်အယွၤန့ၣ်လီၤ. ဒီးလၢခံဘီန့ၣ် ဟဲက့ၤတုၤန့ၣ် တကးဒံးဘၣ် ဒီးပှၤတၢၣ်အီၤလၢပှၤကညီသုးလီၤ. ပှၤတၢၣ်အီၤလၢပှၤကညီသုး ပှၤတဲလၢပှၤတဂၤအံၤန့ၣ် ပယီၤတမၤသံဘၣ်ဒီး ပယီၤပျဲလီၤအမဲာ်သၣ်ချံလီၤ. ဒီးပှၤတၢၣ်ဝဲဒီးလၢခံဘီန့ၣ် ယပၢ်န့ၣ်ပှၤသုးက့ခိၣ်မၢလိာ်ဝဲ, မၢလိာ်ဒီးတဲ မ့ၢ်လဲၤလၢအအိၣ်ဒီး လဲၤဝဲတဘျီဒီး သုးက့ခိၣ်န့ၣ်တဲဝဲဒၣ်ဒီး နဲန့ၣ် နမ့ၢ်ပှၤလၢအသူၣ်ဝံၣ်သးဝါလီၤ. အဃိသတးနတမၤနသးဒံးဘၣ်, တဘၣ်အိၣ်လၢသဝီဆါစ့ဘိၣ်တဂ့ၤ, နမ့ၢ်အိၣ်န့ၣ် နကသံအဆီၣ်လီၤ. နအိၣ်မံ နဟးမံသ့န့ၣ် ဟးကီနဖိနမါဒီးဟးအိၣ်လၢတၢ်လီၢ်အဂၤ, တဘၣ်အိၣ်ဖဲအံၤတဂ့ၤ, နမ့ၢ်အိၣ်ဖဲန့ၣ် နကသံဘၣ်ဖုလၢပှၤခံဖုအဘၢၣ်စၢၤလီၤ. ဒီးဖဲန့ၣ်ဘီန့ၣ် ဖဲန့ၣ်အခါ ယအိၣ် 7 နံၣ်အဆၢကတီၢ်ဝံၤ ဒီးယပၢ်န့ၣ် အဝဲ ပက့ၤအိၣ်လၢသဝီသိဆၢၣ်လူၢ် အဘၣ်ဃးဒီးကီၢ်ချၢၣ်တထူၣ်ဖဲန့ၣ်န့ၣ်လီၤ. ပက့ၤအိၣ်ဖဲန့ၣ်န့ၣ် ယံာ်ဝဲ 8 နံၣ်, 8 နံၣ်ဘီ ပှၤလၢအကူၣ်ယပၢ်တၢ်အၢတၢ်သီတဆၢန့ၣ် အသံလၢ အဝဲသ့ၣ်သံလၢတၢ်ဆူမဲာ်ဆၢမဲာ်ဝံၤ ပှၤလၢအကွၢ်ယပၢ်တလိၣ် လၢခံဘျီန့ၣ် ယတံၤအနီၢ်ကစၢ်ဒၣ်ဝဲန့ၣ် ဟ့ၣ်လီၤပှၤလါစ့ ဒီးပက့ၤအိၣ်ကဒုဖဲန့ၣ်န့ၣ် 8 နံၣ်တပူၤ ယက့ၤမုၢ်ကနီၤဘၣ်လၢဖဲန့ၣ်လီၤမး. ဒီးယဟဲက့ၤလၢဖဲအံၤန့ၣ် ယအိၣ် 15 နံၣ် သၢဆံဃုနံၣ်အပူၤလံ. ဒီးဖဲန့ၣ်ဝံၤ ပက့ၤအိၣ်ဖဲန့ၣ်ယံာ် 8 နံၣ်ဒီး တၢ်ပှၤလၢအကူၣ်ယပၢ်တၢ်အၢတၢ်သီတဆၢဒီး ယတံၤယကွဲးလီၤလံာ်ဘီမၢဝဲဒၣ် ပှၤလဲၤစိာ်ဝဲဒီးဟ့ၣ်လီၤပှၤလါစ့ ဒီးဖဲန့ၣ်အီၤတၢ်လဲၤတၢ်က့ၤန့ၣ် တညီမးဝဲ နမ့ၢ်ဟါလၢညါန့ၣ် နမၤကွဲးဝဲဒၣ် ထီခၣ်စၢ်မနုၤမနုၤအဃိသတးန့ၣ် ဒီးပှၤလဲၤစိာ်ဝဲဒီး ပဟဲက့ၤအိၣ်ဘၣ်က့ၤလၢပတၢ်အိၣ်တၢ်ဆိးအလီၢ် ဖဲန့ၣ်ဒီး ယဲယပၢ်န့ၣ် မၤဝဲဒၣ် ကစၢ်ယွၤအတၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤ မၤဝဲ ကစၢ်ယွၤအတၢ်ဖံးတၢ်မၤဘၣ်ဃးလၢတၢ်အိၣ်ဖှိၣ်သးပှၢ် တၢ်အိၣ်ဖှိၣ်သဲထီ ယထံၣ်ဘၣ်လၢအဝဲဒၣ်န့ၣ် တမံၤတမံၤန့ၣ်န့ၣ် အဝဲဂုာ်ကျဲးစၢးမၤဝဲလၢအဂ့ၤကတၢၢ်လီၤမး. အသးမံပှၤအခိၣ်ဝါမဲာ်ပီးဘၣ်ဆၣ် လၢတၢ်အိၣ်ဖှိၣ်ပူၤန့ၣ် တၢ်လိၣ်မနုၤမနုၤန့ၣ် ပှၤတဲဖးတံၢ် ဖးတံၢ်မုၢ်ဂ့ၤဖီဘၣ် ဖးတံၢ်မုၢ်ဂ့ၤဖီဘၣ်လီၤ. တၢ်မ့ၢ်လိၣ်န့ၣ် အဝဲ မ့ၢ်လဲၤန့ၣ်န့ၣ် အဝဲမ့ၢ်လဲၤဃ့ပှၤန့ၣ်န့ၣ် အဝဲမ့ၢ်ပာ်န့ၣ် ပှၤဟ့ၣ်လီၤလီၤ. အဝဲတပာ်န့ၣ် ပှၤတဟ့ၣ်လီၤဘၣ်မး ပှၤနာ်န့ၢ်အီၤ. လၢခံန့ၣ် အဝဲဒၣ်အသးသမူလၢခံကတၢၢ်န့ၣ် အဝဲဖဲ အဝဲဘၣ်တၢ်မၤလၤကပီၤအီၤ လၢတၢ်အိၣ်ဖှိၣ်ပူၤတၢ်မၤလၤကပီၤအိၣ် ခံသီသၢသီ မုၢ်အိၣ်ဘှံးနံၤန့ၣ် ဘၣ်တၢ်မၤလၤကပီၤအီၤ, ဒီး မုၢ်အိၣ်ဘှံးနံၤန့ၣ် ပှၤမၤလၤကပီၤအီၤ, ဒီးမုၢ်ခီၣ်ထံးအိၣ်ဘှံးပူၤ မုၢ် 2 နံၤ မုၢ် 3 နံၤ မုၢ် 4 နံၤ မုၢ် 5 နံၤဟါ 6 နၣ်ရံၣ်အဆၢကတီၢ်န့ၣ် အဝဲနၢ်ဟူအဘၣ်လၢမူခိၣ်အတၢ်ကိးအီၤဒီး အဝဲက့ၤလီၤတချုးဒံးလၢအသးဟးထီၣ်အခါန့ၣ် မုၢ် 3 နံၤဟါန့ၣ် အဝဲမံမီၢ်ဝဲဒၣ်လၢ ထိၣ်လွံၢ်ခံဘ့ၣ်န့ၣ် ဟဲကိးအီၤဒီး တဲဝဲဒၣ်နကဘၣ်က့ၤလီၤဒီး ဒီးဘီအဝဲန့ၣ်မၤလိာ်ဝဲအဖိဒိၣ်ခွါလၢသဝီ လၢတၢ်အိၣ်ဖှိၣ်ဖဲန့ၣ် ဖိဒိၣ်ခွါသရၣ် တၢ်အိၣ်ဖှိၣ်သရၣ်တဲဝဲဒၣ်ဒီး အတဲမ့ၢ်ဟဲလၢသးအိၣ်တဘီဒီး ဒီးအဖိဒိၣ်ခွါန့ၣ်ဟဲတဲတံၤ နမၤလိာ်ယၤဘၣ်မနုၤလဲၣ်ဒီး အဝဲတဲဒၣ်အတံၤဒုးအဆၢကတီၢ်ဘၣ်လံဒီး မနၤကန့ၣ် ယမံမီၢ်လၢထိၣ်လွံၢ်ခံဘ့ၣ်န့ၣ် ဟဲကိးယၤတဲယကဘၣ်က့ၤလီၤဒီး အဝဲတဲဖါတံၢ်ဧၢဒီး တဲထိၣ်လွံၢ်ခံဘ့ၣ်မ့ၢ်အိၣ်ခီဒ်နၤတစဲးဖိမးဒီး အခဲအံၤန့ၣ်လၢတၢ်အိၣ်ဖှိၣ်ပူၤန့ၣ် အိၣ်လၢကျဲးစၢးကရၢတၢ်ခိၣ်ခါတၢ်မၤလိ တနွံအတီၢ်ပူၤတဝံၤဒံးဘၣ်မး အိၣ်ခီဒ်ဒီး မ့ၢ်အိၣ်ခီဒ်နၤတစဲးဖိမးဒီး တသီခံသီမးဒီး ခဲအံၤန့ၣ် ပတၢ်မၤဆှၢအီၤက့လီၤဒီး တၢ်ကျဲးစၢးကရၢတၢ်မၤလိဘၣ်လၢ အိၣ်စး သဝီစိၤဒီးပတၢ်မၤအါဒီး ပှၤဂၤန့ၣ်မၤတချုးဘၣ်ဒီး ဘၣ်လဲၤဒၢအီၣ်ဒၢအီပှၤဘၣ်တူၢ်လိာ်သမုာ်ဒီး ဖဲန့ၣ်ဘီန့ၣ်န့ၣ် မုၢ် 6 နံၤ မုၢ် 5 နံၤဟါန့ၣ် တၢ်မၤလိပျၢ် တၢ်မၤလိစံးဒီးစံးလီၤ အဝဲ 6 နၣ်ရံၣ်ဖဲန့ၣ်န့ၣ် အဝဲအသးဟးထီၣ်ကွံာ်ဝဲဒၣ်န့ၣ်လီၤ. ဒီးအဝဲဒ်အတၢ်မံမီၢ်အသိး ဒ်မူခိၣ်ကလူး တဲအီၤနကဘၣ်ဟဲအိၣ်ဖျဲၣ် နကဘၣ်ဟဲအိၣ်မူလၢဟီၣ်ခိၣ်ချၢ ထဲ 71 နံၣ်န့ၣ် အဝဲ 71 နံၣ်ပှဲၤဒီး အဝဲဒီး အက့ၤဝဲဒၣ်န့ၣ်လီၤ. ယထံၣ်ဘၣ်လၢပၢ်ဝဲန့ၣ် မ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးလၢအဝဲန့ၣ်အတၢ်အိၣ်မူအိၣ်မူယဲၢ်ပှၤန့ၣ် မ့ၢ်မးပၢ်လၢအအိၣ်ဒီးတၢ်ပာ်ဒိၣ်ယွၤအဲၣ်ယွၤ ပျံၤယွၤသန့ၤအသးလၢယွၤ ထီဘိပာ်စီဆှံအသး ဃ့ဘါထုကဖၣ်တၢ်လၢပဝဲဖိလံၤသ့ၣ်တဖၣ်အဂီၢ်တကးဒံးဘၣ် လၢ ဖိဒိၣ်စၢ်လံၤ ပှၤလၢအခိၣ်ဃၢၤန့ၣ် ကိးဂၤဒဲးအဂီၢ်လီၤ. ဒီးယမိၢ်လၢယပၢ်ကၢ်န့ၣ် အဝဲမ့ၢ်ပှၤလၢအသးလီၤပလိာ်လီၤအသး, အဟံၣ်န့ၣ်ဃုတအိၣ်ဘၣ်, အိၣ်လၢအတူၢ်ဒီး ဘၣ်ဆၣ်သမူထီလီၤထီလီၤအကံလီၤ. ဒီးယပၢ်န့ၣ်န့ၣ် ပှၤသမူမ့ၢ်ဟဲစိာ်ဒီးအဝဲ ပှၤမ့ၢ်တအီၣ်ဘၣ်အမ့ၤန့ၣ် အဝဲ ပှၤမ့ၢ်က့ၤန့ၣ်စိာ်ဒီးအသးတမုာ်ဘၣ်. မ့ၢ်အီၣ်ဘၣ် ပှၤမ့ၢ်အီၣ်ဘၣ်အမ့ၤထဲညၣ်အူထံတၢ်ဒီချီန့ၣ် အဝဲသး ဒီးယဲယမိၢ်သနာ်က့န့ၣ် အဝဲထံၣ်ယၤန့ၣ် အသးလီၤပလိာ်လီၤအသး. ဘၣ်မနုၤလဲၣ်န့ၣ် ယမိၢ်န့ၣ်န့ၣ် အတတဲအသးကမ့ၢ်ယဲဒုး ယတဲအါဒၣ်တစဲး, ဘၣ်မနုၤသမူယဲထီလီၤထီလီၤ တၢ်ကိၢ်ခါစိာ်ဒီးတၢ်ကိၢ်, ယပၢ်မ့ၢ်တဲပှၤသမူဟဲစိာ် ယပၢ်တဲ ယပၢ်န့ၣ် အဝဲကိးယမိၢ်လၢအဲၣ်ဒိၣ်လီၤ, ဒုးအသံလီၤ, တကိးယမိၢ်အမံၤ တကိးယမိၢ်လၢ နမိၢ်နပၢ်ဒီး အဝဲကိးဒၣ်ယမိၢ်လၢအဲၣ်ဒိၣ်အဲၣ်ဒိၣ်လီၤ. အဲၣ်ဒိၣ်ဒီး ပှၤသမူဟဲစိာ် ဖီလီၤမ့ၤစိာ် ယမိၢ်န့ၣ်ဖီလီၤမ့ၤလီၤ. အဃိသတးန့ၣ် အဝဲသ့ၣ်ကၢ်န့ၣ် အသးလီၤပလိာ်အသး, ဒီးယထံၣ်ဘၣ်လၢပက့ၤအိၣ်လၢသိစၢ်လူၢ်ခါန့ၣ် ယဆံးခါန့ၣ်န့ၣ် ဘၣ်မနုၤလဲၣ်န့ၣ် မုၣ်ကမဲတဂၤန့ၣ် အဝဲဖိအိၣ်ယဲၢ်ဂၤ ဒီးဖဲန့ၣ်အဆၢကတီၢ်ဝဲအံၤန့ၣ် ပက့ၤဒီး ပအိၣ်ဖဲန့ၣ် တမ့ၢ်ပတၢ်အိၣ်တၢ်ဆိးလီၤဒီး မ့ၢ်ဒၣ် ပမၤအီၤဒၣ်တနံၤဂီၢ်တနံၤဂီၢ်လီၤ. ဒီးအဃုန့ၣ် အိၣ်တ့ၢ်ဒၣ်ထဲခံတူၢ်လီၤ. ဒီးတၢ်တဟါန့ၣ် မုၣ်ကမဲ သးပှၢ်မုၣ်ဒၣ်န့ၣ် ဟဲထီၣ်ဒီးဖၢၣ်အခိၣ်လၢ ထဲကူတဘ့ၣ်ဝဲ, အတဲအဝဲဒီး နဃုအိၣ်ဧါဒီး ဟ့ၣ်ယၤတတူၢ်မးဒီး ခဲမုၢ်ဆ့ၣ်ယဖိဆၢတအီၣ်ဘၣ်မ့ၤဘၣ်. ဒီးယဲယပၢ်န့ၣ် အဝဲသးကညီၤဒၣ်သ့အက့လီၤ. အသးကညီၤအတဒိၣ်ပှၤဘၣ် ယဲယပၢ်န့ၣ် အမၤအီၤတနံၤဂီၢ်တနံၤဂီၢ်လၢဘၣ်ဆၣ်အသးန့ၣ်တဘၣ်ဖှီၣ်ဘၣ်. ဘၣ်မနုၤအသးပျီၣ်ထီဘိလီၤ အမဲာ်သးန့ၣ် အိၣ်ထဲတၢ်နံၤကမှံလီၤ ပှၤလၢအချုးန့ၢ်ယပၢ်ဆၢန့ၣ် အဝဲထံၣ်ဘၣ်ဝဲယပၢ်, ယဲယပၢ်န့ၣ်ကတိၤတၢ်မုာ်အက့လီၤ. ဘၣ်မနုၤအကတိၤန့ၣ်စၢ် အဝဲအတဲ ဒီးယမိၢ်ဒီး တၢ်ကမ့ၢ်ပှၤမါတနီၤနီၤဒုးကတဲ ဒီးနဃုတအိၣ်ဘၣ်, ကတဲပဃုတအိၣ်ဘၣ်တမ့ၢ် အဝဲသ့ၣ်ကၢ်န့ၣ် အသးလီၤပလိာ်သးဒီးတဲ ဃီလီၤန့ၣ်တတူၢ်မးဒီး, ဒီးယမိၢ်န့ၣ်က့ၤဒီး အဝဲဟ့ၣ်လီၤဝဲအခိၣ်ဖၢၣ်ဖိတဘ့ၣ်ဝဲဒီး ယမိၢ်ဃီနုာ်န့ၢ်ဃုလၢအကိာ်ပူၤတတူၢ်, တတူၢ်ဝဲဒီး အက့ၤဝဲ အက့ၤခံပူၤ ယဲန့ၣ်ဖဲန့ၣ် ယအိၣ်ဆံးတနံၣ် ဘၣ်ဆၣ်ယအိၣ်ဆံးတနံၣ်န့ၣ် ယသးဆး ယနၢ်ပၢၢ်တၢ်, ဒီးယဲန့ၣ် ယမိၢ်ယပၢ်ကၢ်တတဲအါတၢ်မနုၤဘၣ် ဒီးပှၤအဝဲက့ၤခံပူၤန့ၣ် ယဲယတဲ အပၢ်ဧၢ ခဲမုၢ်ဆ့ၣ်န့ၣ်မး ဒီးပဃုအိၣ်တတူၢ်လီၤ ဒီးပဒီပုၢ်ဝဲၢ်အိၣ်နွံဂၤ, ဒီးပတၢ်မနုၤလဲၣ်ပကလဲၤမၤန့ၣ် လၢပလဲၤနဲမး ပှၤမ့ၢ်ဟဲဃ့နၤန့ၣ်မး နၤတၢ်န့ၣ်မး နဟ့ၣ်လီၤလီၤ, ဒီးပဒီပုၢ်ဝဲၢ်အိၣ်နွံဂၤ ဒီးပဃုအိၣ်တတူၢ်ဖိဒီး အဝဲအံၤန့ၣ် အဖိဆၢန့ၣ် မုၣ်ကမဲဘၣ်ဆၣ် အဖိဆၢအိၣ်ထဲပိာ်ခွါဒီး အဖိန့ၣ်ဒိၣ်လံ အမ့ၢ်ဃုအီၤန့ၣ်သ့, ဒီးဝဲပကလဲၤမၤန့ၣ်လၢပလဲၤ, ဒီးယဲယပၢ်တဲ ယဲယမ့ၢ်ဘၣ်တဲန့ၣ် ယသးကညီၤယပူၤဖိဆၢမး ယဘၣ်ယိၣ်လၢယပူၤဖိဆၢတအီၣ်ဘၣ်မ့ၤ, ဒီးယတဲယပၢ်ဒ်န့ၣ်ဒီး ယပၢ်တဲဝဲဒၣ် ဖိမုၣ်ဒိၣ်ဧၢ တလိၣ်ဘၣ် တၢ်ဆိၣ်ဂ့ၤန့ၣ် ဟဲအသးလၢကစၢ်ယွၤလီၤ, တၢ်ဆိၣ်ဂ့ၤန့ၣ်ဟဲဒၣ်ဝဲအသးလီၤ. ယဲယပျ့ၤထီ ယတဲယပၢ်, ပၢ်ဧၢ တၢ်ဆိၣ်ဂ့ၤကဟဲလၢဖဲလဲၣ် ဒီးပမၤတၢ်မနုၤမးတသ့ဘၣ်, ဒီးနဲဒီးနတၢ်မၤတအိၣ်ဘၣ် ဒီးအမိၢ်သနာ်က့န့ၣ် အဖိဆံးမၤတၢ်တသ့ဘၣ်, ယဲသနာ်က့န့ၣ် ယမၤတၢ်တသ့ဘၣ် ယဆံး, ဒီးယဘၣ်ယိၣ်လၢယပူၤဖိဆၢတအီၣ်ဘၣ်ဘၣ်ဖုမ့ၢ် ပဃုဒၣ်တတူၢ်လီၤ ခဲမုၢ်ဆ့ၣ်ပမ့ၢ်ဖီအီၤန့ၣ်, ပဖီအီၤဂီၤခီန့ၣ် နိစံာ်ပူၤဃုဘ့ၣ်ဒီး ဟါခီလီၤဒုးဒီး ပတၢ်ကအိၣ်လၢဧါ ယတဲန့ၣ်ဘၣ်ဝဲတဲ ဖိမုၣ်ဧၢ, ကစၢ်ယွၤန့ၣ်ဆိၣ်ဂ့ၤပှၤလီၤ, တၢ်ဆိၣ်ဂ့ၤတလဲၤသဒၣ်ပှၤဘၣ်, တၢ်ဆိၣ်ဂ့ၤန့ၣ်ဟဲဒၣ်ဝဲအသးလီၤ. ယတဲအၢ ပမၤတၢ်တသ့တၢ်မနုၤမး တၢ်ဆိၣ်ဂ့ၤကဟဲဒ်လဲၣ်, ဒီးအိၣ်ဒီးမုၢ်ဝါထီၣ်ဒီး ပှၤတဂၤန့ၣ်ဟဲဝဲဒီးတဲဝဲဒၣ်ဒီး အတံၤဒီး ယဝဲၢ်တဲနမ့ၢ်လဲၤဝံဃုလၢသးဟံၣ်ခံထၢ သးကဟ့ၣ်နၤဃုခံထၢဒီး ယပၢ်တဲဖိမုၣ်ဒိၣ် ယတဲမ့ၢ်နၤ နဟ့ၣ်တၢ်န့ၣ် နဘၣ်ဆိၣ်ဂ့ၤတၢ်, နဘၣ်ဆိၣ်ဂ့ၤ, ဒီးခဲန့ၣ် ပဟ့ၣ်ပှၤလၢတတူၢ်လီၤ, ဘၣ်ဆၣ်ပဒိးန့ၢ်ဘၣ်ပသံခံထၢညါ, ဒီးအီၣ်မး တၢ်ဒ်ဝဲ ယဲယမိၢ်လၢယပၢ်ကၢ်မ့ၢ်ပှၤလၢအသးလီၤပလိာ်သးန့ၣ်လီၤ. ဒီး ယဲဒိၣ်ထီၣ်ဘၣ်လၢပၢ်ခံဂၤန့ၣ် ပၢ်ခံဂၤအဃိသတးန့ၣ် ပၢ်တၢတဂၤမ့ၢ်ပှၤလၢအအဲၣ်ယွၤပျံၤယွၤ မ့ၢ်ပၢ်လၢအသူၣ်ဂ့ၤသးဝါ မ့ၢ်ပှၤပၢ်လၢအကတိၤတၢ်လၢအကလုၢ်မုာ်အကလုၢ်ဆၢ, ဒီးမုာ်မးလၢယနာ်ဆၢမးလၢယသးလီၤ ယပၢ်န့ၣ်ကတိၤတၢ်န့ၣ်မုာ်ထီဘိလီၤ. ဘၣ်မနုၤလဲၣ် ယဒိၣ်ထီၣ်န့ၣ် ယတနၢ်ဟူဘၣ်တၢ်ကတိၤအဆူၣ်ဘၣ်, ယနၢ်ဟူထဲတၢ်ကတိၤအစၢ်စၢ်ဖိလီၤ. ဒီးအဝဲသ့ၣ်အီၤန့ၣ်ကတိၤတၢ်လၢစရီန့ၣ်မး အတၢ်စၢ်မး, ဒီးမ့မ့ၢ်ပှၤလၢပအိၣ်ဆါစံးပူၤ ပကတိၤတၢ်လၢပကူစိာ်ဒီးပကလုၢ်ဆူၣ်တစဲးဖိမး, ဒီးလၢခံဘီန့ၣ် ပၢ်ခံဂၤတဂၤအတၢ်အိၣ်မူ, ပၢ်ခံဂၤအတၢ်အိၣ်မူ အတၢ်အိၣ်မူ အဝဲသိၣ်ဝဲအဖိဒ်လဲၣ်န့ၣ် တဲဝဲဒၣ်, ငါလုပ်သလို မလုပ်နဲ့, ငါပြောသလို လုပ်ပါ တဲ့. ပၢ်ခံဂၤတဂၤတၢ်အိၣ်မူ ဒီးယဲန့ၣ်ဒိၣ်ထီၣ်န့ၣ် ယပၢ်တၢ်အဲၣ်တီတဂၤဒီးယပၢ်န့ၣ်တဲဘၣ်, ခံဂၤတဲဘၣ်, ဒီးလၢခံအဝဲဘၣ်သးလၢယဖိမုၣ်အပၢ်တဂၤ အံၤဘၣ်ဒီး ဒီးမ့ၢ်တုၤဃီၤလၢပၢ်မုၢ်နံၤန့ၣ်မး ယသ့ၣ်နီၣ်ထီၣ်လၢယအိၣ်ကၠိသၢတီၤအခါ ယတၢ်ဘၣ်ထွဲလိာ်ယသးဒီးယတံၤသကိးမုၣ်တဂၤ, ဒီးပလဲၤထီၣ်ကၠိ ဒီးသရၣ်မုၣ်န့ၣ်တဲပှၤဒီး တနွံညါအံၤပၢ်မုၢ်နံၤ သုကမၤလၤကပီၤသုပၢ်လၢမနုၤလဲၣ်, သုကဆၢဂ့ၤဆၢဝါသုပၢ်လၢမနုၤလဲၣ်. ဒီးဖဲန့ၣ်အခါန့ၣ် ယဲန့ၣ် တၢ်ဝဲအံၤယတစိာ်ပူၤနီတဘျီ ယတထံၣ်ဘၣ်. စးထီၣ်လၢယဒိၣ်ထီၣ်ယဟံၣ်ပူၤဃီပူၤန့ၣ် တၢ်ဝဲအံၤန့ၣ် လီၤဝါယတထံၣ်ဒီးယတနၢ်ပၢၢ်ဘၣ်မး. ဒီးယသကိးမုၣ်အီၤန့ၣ် ပဝဲကၢ်ပခ့ၣ်လီၤပသးကံလီၤ. ဒီးပလဲၤထီၣ်ကၠိဒီးသရၣ်မုၣ်တဲပှၤဒံးဘၣ်ဒီး အဝဲဟဲက့ၤလၢကျဲဒီးတဲဝဲဒၣ်ဒီး တၢ်ကမၤဝဲဒၣ်ခီပ့ၣ်ဖိတဘ့ၣ်ဒီး တၢ်ကဆှၢဝဲဒၣ်ပလီတဖျၢၣ်လၢ ထံခွါတဘ့ၣ်ဒီး တၢ်ကလဲၤတီၣ်ထီၣ်ဝဲလၢစပွဲခိၣ်ဒီး သရၣ်မုၣ်မ့ၢ်သံကွၢ်တၢ်ဝဲမနုၤလဲၣ်န့ၣ် တၢ်ကတဲဆၢအီၤလၢ သရၣ်မုၣ်ဧၢ, ယဲယတၢ်အိၣ်မူန့ၣ်မ့ၢ်ဒၣ်တၢ်ဝဲအံၤလီၤ. ယပၢ်န့ၣ်မ့ၢ်ဒၣ်တၢ်ဝဲအံၤလီၤ. ယတၢ်အိၣ်မူန့ၣ် ယပၢ်န့ၣ်မ့ၢ်ဒၣ်တၢ်ဝဲအံၤလီၤ. ဒီးယဲယတနၢ်ပၢၢ်အခီပညီမနုၤဘၣ်, ဒီးယတထံၣ်ပူၤဘၣ်မး. ဒီးမ့ၢ်တုၤလၢပၢ်မုၢ်နံၤန့ၣ် ယသ့ၣ်နီၣ်ထီၣ်ယသကိးမုၣ်တဂၤအံၤ အတၢ်ကတိၤ အတၢ်ပာ်သးဝဲအံၤ ထီဘိလၢယတသးပ့ၤနီၣ်ဘၣ်. ဒီးလၢခံမးဒီးယထီၣ်ပှၢ်ဘၣ်ဒီး ယသ့ၣ်ညါလံ တၢ်ယသကိးမုၣ်တဂၤအံၤ အတၢ်အိၣ်မူ မ့ၢ်တၢ်အိၣ်မူလၢ အတဲဝဲဒၣ်တၢ်တၢ်အိၣ်မူန့ၣ် တၢ်ပၢ်န့ၣ်မ့ၢ်ဒၣ်တၢ်ဝဲအံၤလီၤ. ဒီးဖဲန့ၣ်ဘၣ်တုၤလၢယစီဆှံစီဃီမးဒီး ယထံၣ်ဘၣ်အီၤ ယသကိးမုၣ်တဂၤတဲတၢ်ပၢ်တၢ်အိၣ်မူ တၢ်ဝဲတၢ်တၢ်အိၣ်မူန့ၣ် တၢ်ပၢ်န့ၣ်မ့ၢ်ဒၣ် ပလီတဖျၢၣ်လၢထံခွါတဘ့ၣ်လီၤ. လၢခံတဘျီန့ၣ် ယထီၣ်ပှၢ်တဘျီဒီး ယထံၣ်ဘၣ်လၢ တၢ်သ့ၣ်တဖၣ်အံၤ တဘျီန့ၣ် ဆီလီၤဝဲပလီလၢစပွဲခိၣ် ဒီးထံခွါတဘ့ၣ်, တၢ်ထံခွါတဘ့ၣ်ဒီး ပှၤဟံးဝဲသံၣ်ပလီန့ၣ်မ့ၢ်ဒၣ်သံၣ်ပလီလီၤ, ထံခွါန့ၣ်မ့ၢ်ဒၣ်သံၣ်ခွါ, ဒီးပှၤထိၣ်လီၤဒီးပှၤအိၣ်, အဃိသတးယသကိးမုၣ်ဂၤန့ၣ်တဲဝဲ တၢ်တၢ်အိၣ်မူတၢ်ပၢ်န့ၣ်မ့ၢ်ဒၣ်တၢ်ဝဲလီၤ. ဒီးယဲသနာ်က့ဒီးဖဲန့ၣ်ဘျီဒီး ယထံၣ်ဒီးယထီၣ်ပှၢ်ဒီးယထံၣ်ဘၣ်တၢ်ဝဲဒီး ယသ့ၣ်ညါအခီပညီ ပၢ်အီၤမ့ၢ်ပၢ်ဒ်တခါ ဒ်တကလုာ်ဧါ, ဒီးလီၤတၢ်ဘၣ်ဒိဒိၣ်မးန့ၣ်လီၤ. ဒီးတၢ်လၢဒ်သိးဟံၣ်ပူၤဃီပူၤ တၢ်အ့ၣ်လိာ်ဆိးက့လိာ်မ့ၢ်တအိၣ်န့ၣ် တၢ်လၢပှၤအီသံးဖိတဆၢန့ၣ် အဝဲ နဘၣ်ယံၤဆဲးအီၤမ့ၢ်မ့ၢ်လီၤ. အဝဲသ့ၣ်န့ၣ်န့ၣ် အီဘၣ်ဆၣ်သံန့ၣ် အဝဲသ့ၣ်န့ၣ် တၢ်လီၢ်ဒၣ်ထဲတၢ်ကတိၤန့ၣ် အမုာ်အစၢ်လီၤ. နမ့ၢ်ကတိၤဆၢအီၤလၢတၢ်ကတိၤအဆူၣ်စိၤဒီး အဝဲန့ၣ်န့ၣ် တဝာ်နုာ်အနၢ်ပူၤဘၣ်. အဃိသတးန့ၣ် တဘျီဘျီန့ၣ် မ့ၢ်ထွါထီၣ်လၢဟံၣ်န့ၣ် မ့ၢ်ပှၤဂ့ၤလီၤ. မ့ၢ်ဟဲက့ၤတဘျီန့ၣ် အဝဲမ့ၢ်ကဟဲက့ၤမၤကွၢ်ယၤ ဒ်လဲၣ်ဒုးယတဲတဘၣ်ဘၣ်. ဘၣ်ဆၣ် အမ့ၢ်ဟဲက့ၤတဘျီန့ၣ် အဃုကဒ့ၣ် ဃုကမိၣ်ကမၣ်ဒၣ် ဃုနၤတၢ်ကမ့ၢ်ကမိၣ်လီၤ. အဟဲက့ၤန့ၣ် အတဲနၤဒ်လဲၣ်န့ၣ် အတဲနၤ နတအဲၣ်ယၤဘၣ်ဒီး နပၢ်အဲၣ်အဃိသတးန့ၣ်န့ၣ် အထိၣ်လီၤဃံၤသးလၢတၢ်ကျဲမုၢ်ခိၣ်လီၤ. ဒီးအမံဒ်လီၤ. အမံဒ်ဝဲဒီး နဲအီၤဒ်နကွၢ်ကမုာ်ဧါ. ဒီးနမ့ၢ်မၤဒိၣ်လီၤနကလုၢ်တစဲးဖိဒီး အဝဲမၤဒိၣ်လီၤအကလုၢ်တစဲး. ဒ်သိးတၢ်အ့ၣ်လိာ်ဆိးက့လိာ်သုတအိၣ် တၢ်ကထူၣ်ကထီသုတအိၣ်တဂ့ၤအဂီၢ်န့ၣ် ပဘၣ်ဟံးန့ၢ်တၢ်တပၢၢ်ဘ့ၣ်လၢပသး. ဒီးဝဲအီၤန့ၣ် ပဟံၣ်အီၤန့ၣ်န့ၣ် ယပၢ်ကွဲးလီၤန့ၢ်ပှၤလၢ ဟံၣ်ခိၣ် ဟံၣ်အမီထိၣ်န့ၣ် ခရံာ်မ့ၢ်ပဟံၣ်ခိၣ်, တၢ်အဲၣ်တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံ တၢ်ခဲ တၢ်သၢမံၤအကျါန့ၣ် တၢ်လၢအဒိၣ်ကတၢၢ်မ့ၢ်တၢ်အဲၣ်တၢ်ကွံ, ဒီးအကွဲးလီၤန့ၢ်ပှၤ အိၣ်ဖျါဖဲလံာ်ကတိၤဒိအဆၢဒိၣ် 4 အဆၢဖိ 23 န့ၣ် ဖျါဖဲန့ၣ် လၢနပၢၢ်တၢ်ခဲလၢာ်အဖီခိၣ်န့ၣ် ပၢၢ်နသးတက့ၢ်. ဒီးဖဲန့ၣ်တဘျီဃီန့ၣ် ယဲန့ၣ်န့ၣ် ယသ့ၣ်နီၣ်လံာ်စီဆှံတဆၢအံၤ ဒီးယသ့ၣ်နီၣ်ထီၣ်လၢယပၢ်ကွဲးန့ၢ်အလၢဟံၣ်ကပၤန့ၣ် လၢနပၢၢ်တၢ်ခဲလၢာ်အဖီခိၣ်န့ၣ် ပၢၢ်နသးတက့ၢ်. ဒီးဖဲန့ၣ်တဘျီ ဒ်သိးတၢ်အ့ၣ်လိာ်ဆိးက့လိာ်သုတကဲထီၣ်တဂ့ၤအဂီၢ်န့ၣ် ဒီးနဘၣ်လဲၤတဘျီန့ၣ် နဘၣ်မၤ နဘၣ်ကဲထီၣ်အကဲးတမံၤ နဘၣ်မၤသယိဆီၣ်နသးဘၣ်သ့ ဒ်သိးတၢ်အ့ၣ်လိာ်ဆိးက့လိာ်သုတကဲထီၣ်န့ၣ် ဘၣ်မနုၤလဲၣ် အဝဲပှၤအီသံးဖိန့ၣ် အဝဲမံဘၣ်ဆၣ်န့ၣ် အနၢ်န့ၣ်တမံဘၣ် အမဲာ်ချံန့ၣ်ဘံၣ်အမဲာ်ဘၣ်ဆၣ် အနၢ်န့ၣ်အပူၤဃိ နမ့ၢ်တဲအီၤဂ့ၤန့ၣ် အဝဲနၢ်ဟူလီၤ. အဃိသတးန့ၣ်ဝဲဒ်သိး နလဲၤ ယလဲၤ နဘၣ်လဲၤလၢအခီၣ်ထံး ဒီးနဘၣ်မၤဒ်လဲၣ်န့ၣ် နဘၣ်တဲ ဒိၣ်ဒိၣ်ဧၢ, ဟဲက့ၤမံလၢနလီၢ် တဘၣ်မံဖဲအံၤတဂ့ၤ, ခဲကတၢ်ဃၣ်ကအ့ၣ်နၤဒီးနကသံဘၣ်ဖု, ဒီးနမံသံန့ၣ်မး, ဒီးယဝၤအိၣ်တဂၤလီၤ, သံမ့ၢ်ဒီးဝံၤလီၤ, မံသံန့ၣ်မး, ခဲကပှၤကစၢ် ပှၤကဟးလ့ဘၣ်ဖုယၤလၢပှၤခိးဝါမဲပီ, ဒီးအဃိသတးဟဲက့ၤ ဟဲက့ၤမံလၢနလီၢ်လၢဖဲအံၤ, တၢ်ခုၣ်ကဘၣ်ဒိဘၣ်ဖုးနၤ, နဘၣ်မၤထဲတၢ်ကတိၤအစၢ်ဖိလီၤ. ဒီးနမ့ၢ်မၤတၢ်ကတိၤအစၢ်တဘျီန့ၣ် အဝဲဝးနုာ်မးလၢအနၢ်ပူၤန့ၣ် အတၢ်ပျီၣ်ဘၣ်ကံလီၤ. ဒီးနမ့ၢ်တဲတၢ်ဒ်အံၤထီဘိန့ၣ်မး ဒီးတၢ်အ့ၣ်လိာ်ဆိးက့လိာ်လၢဟံၣ်ပူၤန့ၣ် တကဲထီၣ်ဘၣ်. ဒီးဖဲန့ၣ်ဘျီန့ၣ် အဝဲအတၢ်ပျီၣ်ဒီး အဝဲမံဘၣ်အသးလီၤ. မံဘၣ်အသးတဘျီဒီး လၢအံၤတခီန့ၣ်န့ၣ် ဒီးပသးတဖျၢၣ်အပူၤဒီး မ့ၢ်လံမးဒီး ကိးမုၢ်နံၤကိးမုၢ်နံၤတဘျီဒီး နမၤကပ့ၤလၢတဘျီဒီး တၢ်တပၢၢ်န့ၣ် တအိၣ်လၢပသးပူၤလၢၤဘၣ်. တၢ်ဟဲဖျီၣ်ထီၣ်တဘျီန့ၣ် တဘျီ ပဘၣ်ပၢၢ်ဃာ်တၢ်တပၢၢ်ဖဲန့ၣ်လၢအဂ့ၤကတၢၢ်လီၤ. ဒီးပမ့ၢ်တဲန့ၣ် အဝဲမံမံတဘျီဒီး တဘျီယမံဆိကမိၣ် တၢ်ယ နမံနသးဆွံဆွံ ယမံလၢ်ဆံလီၤသဘိကံတကျီ ယမံတီၢ်နၤဒ်နကသံလီၤ. တၢ်အံၤတညီဘၣ်ဒ် နမံသံဒီးတမ့ၢ်ယဲဒ် ယကတုၤလၢမူခိၣ်အဘီအမုၢ်ဘၣ် ယဆိကမိၣ်ဒ် တၢ်အံၤနီၤ ပတၢ်အိၣ်မူပတၢ်ကွၢ်ဆၢၣ်မဲာ်န့ၣ် အိၣ်အမျိုးမျိုးလီၤ. ဒီးပဒိၣ်ထီၣ်ဒၣ်ပတထံၣ်ဘၣ်ပပၢ်အီသံးဘၣ်န့ၣ် တုၤလၢပအိၣ်လၢပဟံၣ်ပဃီမးဒီး ပထီၣ်ပှၤမးဒီး ပထံၣ်ဘၣ်လၢတၢ်တဆၢအံၤမး. အဃိသတးန့ၣ် မ့ၢ်တခါန့ၣ်လီၤ. မ့ၢ်တၢ်အုၣ်သးလၢပတၢ်အိၣ်မူပတၢ်လဲၤခီဖျိန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤ ပကထံၣ်ဘၣ်လၢလံာ်စီဆှံအပူၤလၢလံာ်စီဆှံအလီၢ်လံၤတကတြူၢ်န့ၣ်မး ပၢ်လၢအလဲၤတၢ်ဒီးယွၤ ဒ်ပၢ်စီၤယိၤၡူလီၤ. မ့မ့ၢ်ယဲဒၣ်ဒီးယပှၤဟံၣ်ဖိန့ၣ် ပကမၤကစၢ် ပကမၤယွၤအတၢ်. ပၢ်ခံဂၤတဂၤန့ၣ် မ့ၢ်ပၢ် ပၢ်ခံဂၤတဂၤန့ၣ် အမ့ၢ်ဝဲဒၣ်ပၢ်စီၤမၤနိ, မ့ၢ်ပၢ်လၢအဃ့န့ၢ်တၢ်ကူၣ်ဘၣ်ကူၣ်သ့လၢအပၢဆှၢဒုးဒိၣ်ထီၣ်ဖိ, တချုးလၢဖိသၣ်အိၣ်ဖျဲၣ်ထီၣ်ဒ်န့ၣ် အလီၢ်အိၣ်ဝဲလၢပကဃ့တၢ်ကူၣ်သ့ဟဲခီဖျိလၢယွၤလၢ တၢ်ဒုးဒိၣ်ထီၣ်ဖိလၢ ပတချုးထံၣ်ဒ့အမဲာ်သၣ်ဒၣ်လဲာ်န့ၣ်လီၤ. မ့မ့ၢ်လၢပၢ်သၢဂၤတဂၤန့ၣ် မ့ၢ်ပၢ်စီၤယိၤဘးန့ၣ်လီၤ. ပၢ်စီၤယိၤဘးန့ၣ် မ့ၢ်ပၢ်လၢအပာ်ဒိၣ်ယွၤ သ့စံးထီၣ်ပတြၢၤယွၤန့ၣ်လီၤ. တၢ်အုၣ်သးတၢ်ကတိၤလၢခံန့ၣ် လၢတၢ်န့ၣ်အဃိ ပၢ်ကိးဂၤဒဲး ပကပာ်ဖျါထီၣ်ပတၢ်အဲၣ်လၢဟံၣ်ဖိဃီဖိအဂီၢ် အလီၢ်အိၣ်ဝဲဒၣ်န့ၣ်လီၤ. တၢ်လၢအတၢ်ပာ်လၢမုၢ်မဆါတနံၤအံၤန့ၣ် အိၣ်ဝဲဒၣ်အါမးအဃိ မ်ပၢ်တဖၣ်ကမ့ၢ်ပၢ်လၢအလဲၤတၢ်ဒီးယွၤ ဖဲအသ့ပကဒုးနဲၣ်ပတၢ်အဲၣ်တၢ်သးအိၣ် လၢဖိတဖၣ်ဒီးပဝဲဟံၣ်ဖိဃီဖိတဖၣ် မ်ပကမ့ၢ်ပၢ် မ်ပကမ့ၢ်ပှၤလၢအကဲထီၣ်တၢ်မၤစၢၤလၢပဟံၣ်ဖိဃီဖိအဂီၢ်န့ၣ်တက့ၢ်. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤဘၣ်ပၢ်ကိးနံၤကိးနီၢ်ဂၤဒဲး လၢဟီၣ်ခိၣ်ဒီဖျၢၣ်ပၢ် လၢတနံၤညါအံၤပၢ်မုၢ်နံၤ ယဆၢဂ့ၤဆၢဝါ ဒီးစံးဘျုးစံးဖှိၣ်ဘၣ်သုဝဲ, မ်ယွၤအတၢ်ဆိၣ်ဂ့ၤထူထူတီၤတီၤကလီၤဘၣ်လၢသုဝဲ ကိးနံၤကိးနီၢ်ဂၤဒဲးအလိၤ, သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ လၢသုတၢ်အိၣ်မူခါဆူညါအပူၤတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးဒိၣ်မး.